လၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, တဟါညါအံၤန့ၣ် ယကတဲပၠးဝဲဒၣ်သုလၢတၢ်ရ့ဒိၣ်ဘၣ်ဃးဝဲဒၣ်ဒီး တၢ်ဆီတလဲလၢ ကအိၣ်ထီၣ်ဝဲဒၣ်လၢ Donald Trump အစုပူၤ လၢအဘၣ်ဃးဝဲဒၣ်ဒီး Medicaid မ့ၢ်ဂ့ၤ food stamp မ့ၢ်ဂ့ၤဒီးတၢ်မၤစၢၤသ့ၣ်တဖၣ်, လၢတၢ်န့ၣ်အဃိန့ၣ် ယအဲၣ်ဒိးဝဲဒၣ်လၢသုကဒိကနၣ်ဝဲဒၣ် ဒီးသုက share ဝဲဒၣ် video ဝဲအံၤ, ခီဖျိလၢပအိၣ်ဝဲဒၣ်လၢအမဲရကၤဝဲအံၤန့ၣ် တၢ်သ့ၣ်တဖၣ်အံၤန့ၣ် ဘၣ်ထွဲဝဲဒၣ်ပှၤကိးဂၤဒဲးလီၤ. ဒီးတၢတခါန့ၣ် ဘၣ်ဃးဝဲဒၣ်လၢ Medicaid restriction ဒီးတၢ်လၢ Medicaid န့ၣ် မ့ၢ်ဝဲဒၣ် တၢ်မၤစၢၤဝဲဒၣ်လၢတၢ်အိၣ်ဆူၣ်အိၣ်ချ့တပၤနီၤ, ပကိးဝဲဒၣ်လၢတၢ်အိၣ်ဆူၣ်အိၣ်ချ့အတၢ်အုၣ်ကီၤနီၤ, insurance မ့ၢ်နီၤ, health insurance ဒၣ်ဝဲလၢမၤစၢၤဝဲဒၣ် ဟံၣ်ဒူၣ်ဃီထၢလၢတၢ်ဟဲနုာ်စှၤမ့ၢ်ဂ့ၤ, ဒီးပှၤလၢအလီၤဒ့လီၤတီၤသ့ၣ်တဖၣ်မ့ၢ်ဂ့ၤနီၤ, ဒီးပှၤလၢအဒံၣ်ဆံးဖိဆံးဒီးဖံးတၢ်မၤတၢ်သ့ၣ်တဖၣ်မ့ၢ်ဂ့ၤနီၤ, ဒီးလၢ Donald Trump တီထီၣ်ဝဲဒၣ် bill တခါဝဲအံၤနီၤ, စံးတၢ်န့ၣ် အဝဲတီထီၣ်ဝဲဒၣ်တၢ်ကွဲးလၢကဆီတလဲဝဲဒၣ်နီၤ, တၢ်ဘျၢဒီး ကဒုးအိၣ်ထီၣ်ဝဲဒၣ်တၢ်အသီသ့ၣ်တဖၣ်အံၤ တီထီၣ်ဝဲဒၣ်လၢ အမဲရကၤပဒိၣ်အဒ့လၢအမ့ၢ်ဒၣ် Congress ဝံၤလံ, ဒီးလၢ Congress တဝဲန့ၣ် တူၢ်လိာ်ဝဲဒၣ်လံ, စံးတၢ်န့ၣ် ဖျိဝဲဒၣ်လံ, ဒီးအိၣ်တ့ၢ်ဝဲဒၣ်လၢ House လီၤ. တဟါညါအံၤတဝဲန့ၣ် အဝဲသ့ၣ်က vote ဝဲဒၣ်နီၤ, ဒီးမ့ၢ်ဖျိဝဲဒၣ်လၢ House န့ၣ် တၢ်ဝဲအံၤန့ၣ် ကကဲထီၣ်ဝဲဒၣ် တၢ်သိၣ်တၢ်သီတၢ်ဘျၢအသီလၢ ဘၣ်ဃးဝဲဒၣ်လၢ Medicaid န့ၣ်လီၤ. ဒီးတၢ်သိၣ်တၢ်သီတၢ်ဘျၢအသီလၢ Donald Trump ဒုးအိၣ်ထီၣ်နီၤ, လၢသးလီဒုးအိၣ်ထီၣ်ဝဲအံၤန့ၣ်နီၤ, တဲဒၣ်လၢ ပှၤလၢအမ့ၢ်ဝဲဒၣ် ပှၤဒိၣ်တုာ်ခိၣ်ပှဲၤနီၤ, ပှၤ 19 နံၣ်တုၤလၢ 64 နံၣ်တဝဲန့ၣ် အမ့ၢ်တီထီၣ်ဝဲဒၣ် Medicaid မ့ၢ်ဂ့ၤ insurance မ့ၢ်ဂ့ၤန့ၣ် အကဘၣ်ပာ်ဖျါထီၣ်ဝဲဒၣ်လၢ အဖံးတၢ်မၤတၢ်နီၤ, work requirement နီၤ, ကဘၣ်မ့ၢ်ဒၣ်ပှၤလၢအဖံးတၢ်မၤတၢ်, ဒီးအမ့ၢ်တဖံးတၢ်မၤတၢ်ဘၣ်န့ၣ် ကဘၣ်မ့ၢ်ဒၣ်ထီၣ်ကၠိ, အမ့ၢ်တထီၣ်ကၠိဘၣ်န့ၣ် အဘၣ်ထီၣ်ဝဲဒၣ်တၢ်မၤလိမၤဒိတခါခါလၢတၢ်စုသ့ခီၣ်ဘၣ် လၢတၢ်ထီၣ်ဝဲဒၣ် training မ့ၢ်ဂ့ၤနီၤ, ဒီးမ့မ့ၢ်ဝဲဒၣ်လၢ မိၢ်ဒၢဖိဆံးဧါနီၤ, ပှၤလၢအဖိဆံးလံၤဆံးသ့ၣ်တဖၣ်အီၤဒ်န့ၣ် အဝဲန့ၣ် ပကတဲဒ်လဲၣ်, တၢ်ကတူၢ်လိာ်ဝဲဒၣ် ဒ်သိးအတၢ်မၤမ့ၢ်တအိၣ်ဒၣ်လဲာ်နီၤ, မ့မ့ၢ်လၢအကွၢ်ဒံကွၢ်ဖိအီၤဒ်န့ၣ် တီထီၣ် Medicaid န့ၣ်, ဘၣ်ဆၣ်ဒီးအဖိန့ၣ် ကဘၣ်မ့ၢ်ဝဲဒၣ်အသးနံၣ် 14 နံၣ်စ့ၢ်အဖီလာ်လီၤ. ဖိသၣ်လၢ 14 နံၣ်စ့ၢ်အဖီခိၣ်ဒီး ဒ်သိးနမ့ၢ်အိၣ်ဝဲဒၣ်ဖိဘၣ်ဆၣ်ဒီး နဖိအသးနံၣ်မ့ၢ်အိၣ်လၢ 14 နံၣ်စ့ၢ်အဖီခိၣ်လံ, အမ့တမ့ၢ်ပှၤလီၤဒ့လီၤတီၤဘၣ်ဟီဒ်န့ၣ်နီၤ, နတီထီၣ်ဝဲဒၣ် Medicaid တန့ၢ်ဘၣ်နီၤ. ဒီးအဝဲန့ၣ်အဂၤတမံၤန့ၣ်နီၤ, ဘၣ်ဃးဝဲဒၣ်လၢ state သ့ၣ်တဖၣ်နီၤ, ကီၢ်စဲၣ်သ့ၣ်တဖၣ်လၢ အမ့ၢ်ဟ့ၣ်ဝဲဒၣ် Medicaid လၢ ပှၤလၢအတဖိးသဲစးလၢအဟဲအိၣ်ဖဲအံၤသ့ၣ်တဖၣ်အီၤဒ်န့ၣ် ပဒိၣ်တဝဲန့ၣ် တဟ့ၣ်လီၤဝဲဒၣ်အီၤစ့လၢ Medicaid အဂီၢ်ဘၣ်. အဃိသတးန့ၣ် ဒိးသန့ၤစ့ၢ်ကီးအသးလၢနကီၢ်စဲၣ်ပဒိၣ်တဝဲ, နကီၢ်စဲၣ်ပဒိၣ်တဝဲ မ့ၢ်ဟ့ၣ်ဝဲဒၣ် Medicaid တၢ်မၤစၢၤလၢ ပှၤလၢအဟဲအိၣ်လၢအမဲရကၤပူၤလၢတဖိးသဲစးဘၣ်အီၤဒ်န့ၣ် ပဒိၣ်တဝဲနီၤ, စံးတၢ်န့ၣ်လၢ federal တဝဲန့ၣ်နီၤ, Donald Trump တဝဲန့ၣ် တမ့ၢ်လၢကဟ့ၣ်လီၤဝဲဒၣ် state စ့လၢ Medicaid အဂီၢ်ဘၣ်, ဒီးစ့ကလီၤစှၤ ဒီးဘၣ်သ့ၣ်သ့ၣ် နတန့ၢ်ဘၣ် Medicaid ဘၣ်အဃိန့ၣ် ဒိးသန့ၤထီၣ်စ့ၢ်ကီးသးလၢနပဒိၣ်ဘၣ်ဃးတၢ်တထံၣ်န့ၣ်နီၤ. ဒီးဆူညါတထံၣ်န့ၣ် အဝဲတဟ့ၣ်လီၤဝဲဒၣ် Medicaid လၢ ပှၤလၢအသးလီဒ့အဒံၣ်မ့ၢ်ဂ့ၤ, အသးလီဘျၣ်အနုၢ်သ့ၣ်တဖၣ်မ့ၢ်ဂ့ၤ, ဒီးတၢ်ဝဲအံၤန့ၣ် ကဲထီၣ်ဝဲဒၣ်လၢပှၤလၢ transition နီၤ, စံးတၢ်န့ၣ် လၢအပူၤကွံာ်တဝဲန့ၣ်နီၤ, ပှၤဖိသၣ်ဒၣ်လဲာ်နီၤ, လၢအသးလီဆီတလဲအက့ၢ်အဂီၤ အကဲပိာ်မုၣ်အဲၣ်ဒိးကဲထီၣ်ပိာ်ခွါအဲၣ်ဒိး ကဲပိာ်ခွါအဲၣ်ဒိးကဲထီၣ်ပိာ်မုၣ်အဲၣ်ဒိးဒ့အဒံၣ်တၢ်သ့ၣ်တဖၣ်န့ၣ် ပဒိၣ်ဟ့ၣ်ဝဲဒၣ် Medicaid ဘၣ်ဆၣ်ဒီးလၢ Donald Trump အစုပူၤန့ၣ် တန့ၢ်လၢၤဘၣ်. နအဲၣ်ဒိးဒ့နဒံၣ်န့ၣ် မၤလၢနကစၢ်စ့နီၤ, ပဒိၣ်တဟ့ၣ်လီၤဝဲဒၣ်စ့လၢတၢ်သ့ၣ်တဖၣ်အဂီၢ်ဘၣ်နီၤ. ဘၣ်ဆၣ်ဒီးမ့မ့ၢ်ဝဲဒၣ်လၢ ဝ့ၢ်ဖိသ့ၣ်တဖၣ်နီၤ, လၢတၢ်ကိးဝဲဒၣ်လၢ ခိၣ်နီၤ, rural သ့ၣ်တဖၣ်အီၤဒ်န့ၣ် ပဒိၣ်တဝဲထုးထီၣ်န့ၢ်ဝဲဒၣ်စ့ အ billion 50 နီၤ, ခီဖျိလၢ တၢ်ဆါဟံၣ်ဆါဒၢသ့ၣ်တဖၣ်နီၤ, ကအိၣ်ဝဲဒၣ် ကလဲၤသးဘၣ်လီၤဘၣ်စးဝဲဒၣ်အဂီၢ်. အဃိသတးန့ၣ် ဒီပုၢ်ဝဲၢ် ခါဆူညါတဝဲန့ၣ်နီၤ, နမ့ၢ်တီထီၣ်ဝဲဒၣ် Medicaid နီၤ, ဆိကမိၣ်ကစးထီၣ်လၢ 2028 အပူၤ အတဲဒၣ်, နမ့ၢ်ထီၣ်ဝဲဒၣ် Medicaid သ့ၣ်န့ၣ် နကဘၣ်မ့ၢ်ဒၣ်လၢပှၤလၢအဖံးတၢ်မၤတၢ်, ဒ်သိးနဖံးတၢ်မၤတၢ်မ့ၢ်သ့, ပာ်ကဲကၠိဒ်သိးယၤတဝဲန့ၣ်နီၤ, ယဖိခံဂၤ အသးနံၣ်အီၤဒ်န့ၣ် 14 နံၣ်တပှဲၤဒံးဘၣ်, ဒီးယတၢ်မၤမ့ၢ်တအိၣ်ဒီး ယတီထီၣ် Medicaid သ့, ဘၣ်ဆၣ်ဒီးယဖိအသးနံၣ်မ့ၢ်ပှဲၤ 14 နံၣ်လံ, ဒီးယလဲၤတီထီၣ် Medicaid တဝဲန့ၣ် ယတၢ်မၤမ့ၢ်တအိၣ်ဒၣ်လဲာ်န့ၣ် ယကဘၣ် proof ဝဲဒၣ်လၢ မ့ၢ်ယထီၣ်ကၠိဧါ, မ့တမ့ၢ်ဘၣ်ဒီး မ့ၢ် ယဃုတၢ်မၤဒီး ယမၤသကိးတၢ်ဒီး အဝဲန့ၣ် work training program ဧါ, မ့ၢ်ဘၣ်ဒီး ထီၣ်ကၠိတမံၤမံၤဧါ, ယမၤလိမၤဒိတၢ်တမံၤမံၤဧါ, မ့တမ့ၢ်ဒီး ယ volunteer ဒီးနဘၣ်ပာ်ဖျါထီၣ်ဝဲဒၣ်လၢ တလါတဝဲန့ၣ် အစှၤကတၢၢ်နၣ်ရံၣ် 80 ဧါနီၤ, လၢနမၤတၢ် မ့တမ့ၢ်န volunteer မ့တမ့ၢ်နထီၣ်ဝဲဒၣ်ကၠိဧါ, မ့တမ့ၢ်ဒီးတဟ့ၣ်ဝဲဒၣ် Medicaid လၢၤဘၣ်နီၤ, ကမၤဃံးထီၣ်ဝဲဒၣ်နီၤ. ဒီးပှၤလၢဟဲအိၣ်ခူသူၣ်ခူလံာ်လၢတဖိးသဲစးဘၣ်ဒီး တန့ၢ် Medicaid ဘၣ်နီၤ. ဒီးနဒံၣ်နဖိအသးနံၣ် 14 နံၣ်မ့ၢ်ပှဲၤလံဒီး နတန့ၢ်စ့ၢ်ကီး Medicaid ဘၣ်, နကဘၣ်ဖံးတၢ်မၤတၢ် ဒ်သိးနမ့ၢ်တဖံးတၢ်မၤတၢ်ဒီး တၢ်ဂ့ၤကဘၣ်အိၣ်ဝဲဒၣ်လၢမုၢ်ကၢၢ်လၢယတဲသ့ၣ်တဖၣ်, မ့ၢ်နထီၣ်ကၠိဧါ, မ့ၢ်နထီၣ် training တမံၤမံၤဧါနီၤ, တၢ်ဒ်န့ၣ်သ့ၣ်တဖၣ်ကဘၣ်အိၣ်ဝဲဒၣ်နီၤ. မ့မ့ၢ်လၢပှၤလီၤဒ့လီၤတီၤသ့ၣ်တဖၣ်ဒီးကန့ၢ်ဘၣ်ဝဲဒၣ်, ဒီးပှၤလၢအသးနံၣ် 65 နံၣ်နီၤ, စုအဖီခိၣ်သ့ၣ်တဖၣ်ဒ်န့ၣ် ကန့ၢ်ဘၣ်ဝဲဒၣ်, ဒီးပှၤလၢအဒံၣ်ဆံးဖိဆံးသ့ၣ်တဖၣ်နီၤ, လၢအဖိ 14 နံၣ်စုအဖီလာ်မ့ၢ်ဂ့ၤ လၢအဒၢမ့ၢ်ဂ့ၤဒ်န့ၣ်သ့ၣ်တဖၣ်ဒ်န့ၣ် ကန့ၢ်ဘၣ်ဝဲဒၣ်. အဃိန့ၣ် ဒီပုၢ်ဝဲၢ် တၢ်ဆီတလဲန့ၣ် ကအိၣ်ထီၣ်ဝဲဒၣ်နီၤ. ဒီးဆူညါတခါန့ၣ်နီၤ ဘၣ်ဃးဝဲဒၣ်လၢ Homeland Security တၢ်ဘံၣ်တၢ်ဘၢတပၤန့ၣ် အဝဲကမၤဃံးထီၣ်ဝဲဒၣ်မုၢ်နီၢ်လီၤနီၤ. Donald Trump ဝဲန့ၣ် တီထီၣ်ဝဲဒၣ်စ့နီၤ, 46.5 ကဘီနီၤ, 46.5 billion လၢကတ့ထီၣ်ကဒီးဝဲဒၣ် border wall နီၤ, ဂၢၢ်နီၤ တၢ်ဒူၣ်လၢ Mexico ဒီးအမဲရကၤအကီၢ်ဆၢတဝဲဖဲန့ၣ်နီၤ. ဒ်န့ၣ်အသိးန့ၣ် တီထီၣ်စ့ၢ်ကီးဝဲဒၣ်စ့ 45 ကဘီနီၤ, 45 billion တဝဲနီၤ, လၢကတ့အါထီၣ်ဝဲဒၣ်တၢ်လီၢ်တၢ်ကျဲလၢတၢ်ကဒၢဃာ်ဝဲဒၣ်နီၤ, ပှၤလၢအဟဲအိၣ်ဝဲဒၣ်လၢအမဲရကၤကီၢ်လၢအတဖိးအီၤသဲစးသ့ၣ်တဖၣ်, ဒီးမဟါကတနံၤန့ၣ် အဝဲတဲဝဲဒၣ်လၢ ကတ့ထီၣ်ဝဲဒၣ် တၢ်ဒၢဃာ်အလီၢ်သ့ၣ်လၢကဝီၤဃာ်သးဒီး alligator နီၤ, သမၣ်သ့ၣ်တဖၣ်, အဃိသတးန့ၣ် အဝဲကမၤဝဲဒၣ်လီၤနီၤ. ဒီးတကးဒံးဘၣ်န့ၣ် တီထီၣ်စ့ၢ်ကီးဝဲဒၣ်စ့ 30 ကဘီနီၤ, 30 billion တဝဲ, လၢကဟ့ၣ်အါထီၣ်ဝဲဒၣ်တၢ်မၤ, ဒီးက train ဝဲဒၣ် ပှၤသ့ၣ်တဖၣ်လၢဘၣ်ဃးဝဲဒၣ်လၢ immigration ဒီး custom reinforcement နီၤ, စံးတၢ်န့ၣ်လၢကမၤလီၤတံၢ်ဝဲဒၣ်လၢ ပှၤဟဲလၢအမဲရကၤတဖိးသဲစးသ့ၣ်တဖၣ်န့ၣ် သုတအိၣ်တဂ့ၤ, ပှၤဟဲလၢ visa ဟဲအိၣ်တ့ၢ်ဧါ, ပှၤဟဲခူသူၣ်ခူလံာ်သ့ၣ်တဖၣ်နီၤ, ပှၤက train အါထီၣ်ဝဲဒၣ် ပှၤမၤတၢ်ဖိလၢတၢ်ကမၤလီၤတံၢ်ဝဲဒၣ်လၢတၢ်သ့ၣ်တဖၣ်န့ၣ် တဝဲကလီၤတဂၤဝဲဒၣ်နီၤ. ဒ်န့ၣ်အသိး ပှၤလၢအဟဲလၢအမဲရကၤလၢကီၢ်ဆၢဒီး တီထီၣ်ဝဲဒၣ် asylum နီၤ, asylum စံးတၢ်န့ၣ် ပှၤလၢမ့ၢ်တူၢ်ဘၣ်ဝဲဒၣ်တၢ်မၤပျံၤမၤဖုးနီၤ လၢအကစၢ်အထံကီၢ်တဝဲနီၤ, ဘၣ်ပျံၤတၢ်လၢအသးသမူအဂီၢ်ဧါနီၤ, ဒ်သိးကီၢ်ပယီၤဖိသ့ၣ်တဖၣ်ကန့ၣ်သ့ၣ်မ့ၢ်နီၤ, လၢအမၤ CDL လၢအကန့ၣ်သ့ၣ်တဖၣ်ဒီး ဟဲစံၣ်ဖျိးထီၣ်သ့ၣ်တဖၣ်နီၤ, အမ့ၢ်တီထီၣ်ဝဲဒၣ် asylum န့ၣ် ကဘၣ်ဟ့ၣ်ဝဲဒၣ်တၢ်ဘူးတၢ်လဲတပီၢ်ဒၣ်ဝဲနီၤ. ဒီးခဲအံၤန့ၣ် ကတဲဘၣ်ဃးလၢ food stamp နီၤ, ဒီးဘၣ်ဃးလၢ food stamp စ့ၢ်ကီးန့ၣ် ပဒိၣ်တဝဲကမၤဃံးထီၣ်ဝဲဒၣ်နီၤ, ဒီးတၢ်စံးဝဲဒၣ်နီၤ, Donald Trump တဲဒၣ်လၢ ကီၢ်စဲၣ်တဝဲလၢ ဒ်သိးအတၢ်ကမူးကမၣ်ဘၣ်ဃးဝဲဒၣ်လၢ food stamp မ့ၢ်စှၤန့ၣ်ဒ်ဒၣ် 600% စ့ဖီလာ်နီၤ, တၢ်ကမူးကမၣ်စံးတၢ်န့ၣ် တဘျီတခီၣ်န့ၣ် ဒ်သိး အဝဲန့ၣ်ဟ့ၣ်ကမၣ်ပှၤ food stamp ဧါ, မ့တမ့ၢ်ဒီး စ့ဝဲန့ၣ်လဲၣ် တဘၣ်လီၢ်ဘၣ်စးဘၣ်, ဒ်သိးတၢ်ကမၣ်စှၤန့ၣ်တမံၤမံၤမး, မ့ၢ်စှၤန့ၢ်ဝဲဒၣ် 6% န့ၣ် ပဒိၣ်ကမၤစၢၤဝဲဒၣ် ကီၢ်စဲၣ်နီၤ, ဘၣ်ဃးဝဲဒၣ်လၢ food stamp, ဘၣ်ဆၣ်ဒီး ကီၢ်စဲၣ်လၢအမၤ process ဝဲဒၣ် food stamp တၢ်ကမၣ်မ့ၢ်အါန့ၢ်ဒံးဝဲဒၣ် 600% သ့ၣ်တဖၣ်အီၤဒ်န့ၣ် ဘၣ်သ့ၣ်သ့ၣ်န့ၣ် Donald Trump ပဒိၣ်တဝဲ ဒီးပဒိၣ်တဝဲန့ၣ် တဟ့ၣ်လၢၤဝဲဒၣ်အီၤစ့ဘၣ်နီၤ. ဒ်န့ၣ်အသိးန့ၣ်နီၤ ပှၤလၢအသးနံၣ် 18 နံၣ် တုၤဝဲဒၣ်လၢ 64 နံၣ်တဝဲ လၢအဖံးသ့မၤသ့နီၤ လၢအစုဂ့ၤခီၣ်ဝါ လၢအတလီၤဒ့လီၤတီၤဘၣ်န့ၣ် တၢ်တဟ့ၣ်အီၤ food stamp ဘၣ်နီၤ. ဒီးကဘၣ်ဖံးဘၣ်မၤဝဲဒၣ်တၢ်လီၤ. ဒ်န့ၣ်အသိးန့ၣ် ပှၤလၢအဖိဆံးဒၣ်လဲာ် အဖိအသးနံၣ်မ့ၢ်ဝဲဒၣ်လၢ 14 နံၣ်ဆၢအဖီခိၣ်ကိးဂၤဒဲးမ့ၢ်နီၤ, အဒိနဖိကပှဲၤ 14 နံၣ်တနီၤ ဘၣ်ဆၣ်ဒီးအသးနံၣ်တပှဲၤဒံးဘၣ် အိၣ်တ့ၢ်အတဂၤခံဂၤ ကန့ၣ်သ့ၣ်အီၤဒ်န့ၣ် နတၢ်မၤမ့ၢ်တအိၣ်ဘၣ် နမ့ၢ်အိၣ်လၢဟံၣ်သ့ၣ်အီၤ ကန့ၣ်သ့ၣ် နန့ၢ်ဘၣ် food stamp ဘၣ်ဆၣ်ဒီး နဖိသးနံၣ် 14 နံၣ်ဆၢအဖီခိၣ်လံအီၤဒ်န့ၣ် နတီထီၣ်ဝဲဒၣ် food stamp တန့ၢ်ဘၣ်. ဘၣ်သ့ၣ်သ့ၣ်ကန့ၢ်ဝဲဒၣ်လၢတၢ်ဂ့ၢ်လီၤတိၢ်လီၤဆီမ့ၢ်အိၣ်ဝဲဒၣ်တမံၤမံၤလၢနထီၣ်ကၠိဧါ, မ့တမ့ၢ်ဒီး နဃုတၢ်မၤတဘၣ်ဒံးဘၣ် နာ်က့သ့ၣ် နမၤသကိးတၢ်ဒီးတၢ်ကရၢကရိတမံၤမံၤလၢနဃုဝဲဒၣ်တၢ်ဖံးတၢ်မၤ ကန့ၣ်သ့ၣ်န့ၣ် proof ကဘၣ်အိၣ်ဝဲဒၣ်. ဘၣ်ဆၣ်ဒီးမ့မ့ၢ်ဒၣ် state ဒ်သိး Alaska သ့ၣ် Hawaii သ့ၣ်အီၤဒ်န့ၣ် အတၢ်မၤမ့ၢ်တအိၣ်ဒၣ်လဲာ် တီထီၣ်ဝဲဒၣ် food stamp န့ၣ် ဘၣ်ဆၣ်ဒီးကဘၣ်ပာ်ဖျါထီၣ်ဝဲဒၣ်လၢတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးတမံၤမံၤ ဘၣ်မနုၤဃိလဲၣ် ကီၢ်စဲၣ်ဖဲန့ၣ်သ့ၣ်တဖၣ်အီၤဒ်န့ၣ် တၢ်မၤသ့ၣ်အါတက့ၢ်ကဲ seasonal မ့ၢ်နီၤ, ဒီးတၢ်ဖံးတၢ်မၤသ့ၣ်န့ၣ် ဒ်သိးတၢ်ဂၢၢ်ခါတအိၣ်ဘၣ် အိၣ်ဝဲဒၣ်လၢ တၢ်ကိၢ်ခါလီၤဧါ ဒ်သိးအဆံးကန့ၣ်မ့ၢ်နီၤ, အဃိသတးန့ၣ် လီၤဆီတစဲးနီၤ, ဒီး အဂၤတမံၤတဝဲန့ၣ်နီၤ ဘၣ်ဃးဝဲဒၣ်လၢ tip နီၤ wage နီၤ ဒီးအဝဲန့ၣ် overtime သ့ၣ်တဖၣ်နီၤ, စံးတၢ်န့ၣ် ပှၤလၢအတၢ်ဟဲနုာ်တဝဲန့ၣ်နီၤ အဝဲန့ၣ် နီတဂၤမ့ၢ်အိၣ်ဝဲဒၣ်လၢ 16,000 စုအဖီလာ်န့ၣ်နီၤ ဘၣ်ဃးဝဲဒၣ်လၢအမၤတၢ် overtime သ့ၣ်မ့ၢ်ဂ့ၤ tip သ့ၣ်တဖၣ်မ့ၢ်ဂ့ၤန့ၣ် ပှၤတဟံးဝဲဒၣ်အတၢ်ခိတၢ်သွဲးဘၣ်. နာ်က့ နမၤတၢ်စ့မ့ၢ်ဟဲနုာ်အါန့ၢ်ဒ်တကလီၤစုအဖီခိၣ်အီၤဒ်န့ၣ် နစ့လၢ overtime ဟဲနုာ်လၢ overtime tip သ့ၣ်ဂ့ၤန့ၣ် နကဘၣ်ဟ့ၣ်ဝဲဒၣ် တၢ်ခိတၢ်သွဲးနီၤ. ဒီးအဂၤတမံၤန့ၣ်နီၤ တၢ်ခိတၢ်သွဲးတဝဲအီၤဒ်န့ၣ် ဘၣ်ဃးဝဲဒၣ်လၢတနံၤတနံၤဖဲတၢ်ခိတၢ်သွဲးတခါအီၤဒ်န့ၣ် လၢ 2017 လံၤလံၤတဝဲ Donald Trump မၤစှၤလီၤဝဲဒၣ် ဒီးခဲအံၤန့ၣ် မၤအါထီၣ်ဝဲဒၣ်အနံၣ်နီၤ စံးတၢ်န့ၣ် ကလဲၤဝဲဒၣ်တုၤလၢ 2028 တဝဲနီၤ tax bracket တခါလၢအပာ်လီၤဝဲဒၣ်. အဃိသတးန့ၣ် ဒီပုၢ်ဝဲၢ်အဝဲအံၤန့ၣ်မ့ၢ်ဒၣ်တၢ်ဆီတလဲလၢကမၤဝဲဒၣ်သးနီၤ. အဃိသတးန့ၣ် အိၣ်လၢအမဲရကၤဝဲအံၤန့ၣ်နီၤ တဘၣ်ဆိကမိၣ်လၢကဒိးသန့ၤလၢပဒိၣ်တဂ့ၤနီၤ တၢ်မနုၤမးတန့ၢ်ခီလီဘၣ် ပကဘၣ်ဆၢထၢၣ်လၢပခီၣ်လီၤ. အဃိသတးန့ၣ် ဟဲတုၤတဘျီဃီန့ၣ်နီၤ ဂုာ်ဖံးဂုာ်မၤတကးဒံးဘၣ် ဂုာ်မၤလိတၢ်က့နီၤ ထဲမၤတၢ်တခါန့ၣ် တလၢပှဲၤဘၣ်. ဘၣ်မနုၤဃိ နမၤတၢ်မၤလံ နမ့ၢ်တမၤလိန့ၢ်တၢ်အသီသီဘၣ်ဒီး နတၢ်မၤဝဲန့ၣ်မ့ၢ်လီၤမၢ်ဒီး နဃုတၢ်မၤအသီကကီ. အဃိသတးန့ၣ် လၢအမဲရကၤဝဲန့ၣ် ထီဘိန့ၣ် နကဘၣ်ဂုာ်ဖံးဂုာ်မၤ ဒီးထီဘိန့ၣ် နကဘၣ်ဂုာ်ကျဲးစၢးမၤလိတၢ်နီၤ. အစှၤကတၢၢ်န့ၣ် တဲလိသးကလၤဝါကျိာ်ဘၣ်နီၤ. တဘျီလၢ်လၢ်တဝဲ ပဒိၣ်ထီၣ်န့ၣ်နီၤ တၢ်ဆီတလဲသ့ၣ်တဖၣ်အိၣ်ဝဲဒၣ်ထီဘိလီၤ. ဒီးတၢ်ဆီတလဲသ့ၣ်တဖၣ်န့ၣ် ဟဲဘၣ်ဒိဝဲဒၣ်နတၢ်အိၣ်မူ direct လီၤနီၤ. အဝဲန့ၣ်မ့ၢ်ဝဲဒၣ်နီၤ တၢ်သ့ၣ်တဖၣ်လၢ Donald Trump အပဒိၣ်နီၤ propose ထီၣ်ဝဲဒၣ် ဒီးတဟါညါအံၤန့ၣ် ပကခိးကွၢ်ဝဲဒၣ်နီၤ ပှၤဟ့ၣ်ဝဲဒၣ်တၢ်ဖးမ့ၢ်ဖျိအီၤဒ်န့ၣ်နီၤ တၢ်သ့ၣ်တဖၣ်အံၤန့ၣ် ကကဲထီၣ်ဝဲဒၣ် ဒီးယဆိကမိၣ်ဝဲဒၣ်လၢ လီၤဂာ်လၢအါတက့ၢ်ကဖျိဝဲဒၣ်လီၤနီၤ. ဒီးတၢ်သ့ၣ်တဖၣ်န့ၣ် ကမၤဝဲဒၣ်အသးခါဆူညါန့ၣ်လီၤနီၤ. အဝဲန့ၣ်မ့ၢ်ဝဲဒၣ်တၢ်ဒုးသ့ၣ်ညါနီၤ. သုက share video ဟ့ၣ်အ thumbs up ကွဲးလီၤစ့ၢ်ကီးဝဲဒၣ်သု comment, subscribe လၢ The Karen Post YouTube channel န့ၣ်တက့ၢ်. ဒီးအိၣ်ခိးဒိကနၣ်ဝဲဒၣ်လၢယကတီထီၣ်ဝဲဒၣ် video အသီတခါန့ၣ် ဘၣ်ဃးဝဲဒၣ်လၢ Persia အဂ့ၢ်တဝဲ ဒီး Persia အစိၤန့ၣ်နီၤ အဝဲန့ၣ် ဝံမတၤသ့ၣ်တဖၣ်အိၣ်မူလၢ Persia အစိၤလဲၣ်နီၤ ဒ်သိးနီၢ်ပၤမုၣ် Esther အဂ့ၢ်သ့ၣ်နီၤ ဒီး Persia ပၢတၢ်ဂ့ၢ်ကျိၤသ့ၣ် သုကနၢ်ဟူဘၣ်ဝဲဒၣ် ဒီးသုကထိၣ်တြီၤဝဲဒၣ်လၢ မုၢ်မဆါတနံၤညါအံၤ Iran ဒီးအံၣ်စရ့လးတၢ်ဂ့ၢ်တၢ်ကျိၤကသ့ဝဲဒၣ်အဂီၢ်န့ၣ်လီၤနီၤ. ကဲတၢ်ဘျုးကိးဂၤဒဲး.